ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါအံၤ အဝဲဒၣ်ယကပာ်ဖျါထီၣ်တၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ KarenKICnews.org နီၤ, ကွဲးလီၤဝဲဒၣ်ဖဲ တနံၤညါအံၤလီၤနီၤ, ဖဲ December ထီၣ် 1 သီ, 11, 12, 2020, တၢ်ကစီၣ်ခိၣ်တီတဲဝဲဒၣ်လၢခီတီၢ် မၠးကံငူ ပှၤလီၢ်အိၣ်ကမှံဖိအဂီၢ် လိၣ်ဘၣ်တၢ်အီၣ်တၢ်အီလၢဂ့ၢ်ဂီၢ်အူ တၢ်လီၢ်တတီၤန့ၣ် မၠးကံငူအတၢ်လီၢ်န့ၣ် ယနၢ်ဟူလၢပှၤလိၣ်ဘၣ်တၢ်အီၣ်န့ၣ် ဖးယံာ်ဖိညါလံ, ဘၣ်ဆၣ်နာ်က့ဒီးန့ၣ်ဒီး ယတထံၣ်လၢတၢ်ကစီၣ်လီၤနီတမံၤဒံးဘၣ်. အဃိသတးဒီးန့ၣ်ဒီး တၢ်တနံၤညါအံၤ ပထံၣ်ဘၣ်လၢ KIC နီၤ အဝဲဒၣ် post လီၤဝဲဒၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢယကဘၣ်ပာ်ဖျါထီၣ်ဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီးနီၤ. ကွဲးဝဲဒၣ်ဒ်အံၤနီၤ, ကညီကီၢ်စဲၣ် လါဝဲကီၢ်ဆၣ်နီၤ လူပျဲၢ်န့ၣ်သ့ၣ်န့ၣ်နီၤ, ခီတီၢ် ပကိးဝဲဒၣ်လၢမၠးကံငူ တၢ်လီၢ်အိၣ်ကမှံအဂီၢ် တကီၢ်ခါခဲအံၤ ခီဖျိလၢတၢ်အီၣ်တၢ်အီတအိၣ်လၢၤဘၣ်အဃိ လိၣ်ဘၣ်တၢ်အီၣ်လၢဂ့ၢ်ဂီၢ်အူအဂ့ၢ်န့ၣ် ခီတီၢ်ပှၤလီၢ်အိၣ်ကမှံဖိတဖၣ် စံးဘၣ် KIC ဖဲလါ December 10 သီအနံၤန့ၣ်လီၤ. အခီပညီ KIC အဝဲဒၣ်ဒိးန့ၢ်ဘၣ်ဝဲဒၣ် တၢ်ကစီၣ် ဒိးန့ၢ်ဘၣ်ဝဲဒၣ်တၢ်တီၣ်ဖျါထီၣ်တၢ်ပာ်ဖျါထီၣ်လၢခီတီၢ် ပှၤအိၣ်ကမှံလီၢ်ဖိသ့ၣ်တဖၣ်လၢအသုဝဲန့ၣ် လိၣ်ဘၣ်တၢ်အီၣ် တမ့ၢ်လၢလိၣ်ဘၣ်ယိယိတမ့ၢ်ဘၣ် ကိးဝဲဒၣ်လၢဂ့ၢ်ဂီၢ်အူ အခီပညီန့ၣ် လိၣ်ဘၣ်ဝဲဒၣ်ကိၢ်ကိၢ်ဂီၤဂီၤ ဘၣ်ဃးဒီးတၢ်အီၣ်တၢ်အီန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါခီတီၢ် ပှၤလီၢ်အိၣ်ကမှံ နီၢ်မၢ်အ့အီၣ် စံးဝဲ ဟုသးလၢာ်လံ လၢကပှ့ၤအီၣ်ဟုသးအဂီၢ်စ့ၢ်ကီး ဃုစ့တဘၣ်ဘၣ်, လိၣ်ဘၣ်ဝဲဒၣ်တၢ်အီၣ်တၢ်အီတဖၣ်လီၤမး. တၢ်အီၣ်တၢ်အီတအိၣ်ဘၣ်အဃိသးဆံးဝဲလီၤ. မ့ၢ်အီၣ်ဘၣ်ဒံးမ့ၢ်ဒုး ဘီၣ်စၢ်ဒံးလီၤ. တၢ်အီၣ်တၢ်အီမ့ၢ်တအိၣ်လၢၤနီတမံၤဘၣ်န့ၣ် ဘၣ်မၤဒ်လဲၣ်မး တသ့ၣ်ညါလၢၤဘၣ်အဂ့ၢ်န့ၣ် စံးဘၣ် KIC န့ၣ်လီၤ. အခီပညီဖဲန့ၣ်ဒုး လီၤဘၣ်တၢ်ကီတၢ်ခဲသပှၢ်ကတၢၢ်လီၤနီၤ, ဘၣ်ဃးဒီးတၢ်အီၣ်တၢ်အီတကပၤ, ကွဲးကဒီးဆူမဲာ်ညါခီတီၢ်ပှၤလီၢ်အိၣ်ကမှံအလီၢ်အံၤ ပှၤနီၣ်ဂံၢ် 4000 ဘျဲၣ်အိၣ်ဆိးဝဲဒၣ်ဒီး ဖဲတလါအံၤ လါ December အဂီၢ် တၢ်အီၣ်တၢ်အီတဖၣ်လၢာ်လံအဃိ ဘၣ်အီၣ်က့ၤဒၣ် ဘၣ်အီၣ်က့ၤဒၣ်လၢဒီဘူးဒီတံၢ်အအိၣ်လီၤ. အသိး ခီဖျိလၢမ့ၢ်စ့တၢ်ဂိၢ်ခါအဃိ လိၣ်ဘၣ်ဆ့ကၤကလၢၤတဖၣ်အဂ့ၢ်န့ၣ် ခီတီၢ်တၢ်အိၣ်ကမှံ ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. အခီပညီန့ၣ်ဒီးလိၣ်ဘၣ်တၢ်အီၣ်က့ၤ ဒီးလိၣ်ဘၣ်ဆ့ကၤလၢာ်စ့ၢ်ကီး အဝဲန့ၣ်ခီတီၢ်ပှၤဘၣ်မူဘၣ်ဒါသ့ၣ်တဖၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးကွဲးကဒီးဆူမဲာ်ညါ လါ December အဂီၢ် တၢ်တဟဲနီတမံၤဘၣ် ပှၤမၤစၢၤပှၤမ့ၢ်အိၣ်ဒုးဂ့ၤဝဲလီၤ. ခဲအံၤ တၢ်အီၣ် တၢ်အီတကးဘၣ်အမဲာ်ညါ တၢ်ဟဲချံၣ်ထီၣ်လံလီၤ. ဖိသၣ်သးပှၢ်ခဲလၢာ်န့ၣ် ဘိးဘၣ်ဝဲဒၣ် လိၣ်ဘၣ်ဝဲဒၣ် ဝံသးစူၤ လိၣ်ဘၣ်ဝဲဒၣ်ဆ့ကၤကလၢၤတဖၣ်လီၤ. ကပှ့ၤအဂီၢ်စ့ၢ်ကီးစ့တအိၣ်ဘၣ်အဂ့ၢ်န့ၣ် ခီတီၢ်လီၢ်အိၣ်ကမှံ ပှၤပၢဆှၢတၢ်မူဒါခိၣ်နီၢ်မုၢ်မုၢ်စံးဝဲန့ၣ်လီၤ. အခီပညီပှၤသးပှၢ်ဒီးပှၤဖိသၣ် လိၣ်ဘၣ်ဝဲဒၣ်ဆ့ကၤလၢာ် ဖဲတၢ်ဂၢၢ်ခးအဆၢကတီၢ်ခါန့ၣ်လီၤ. တကီၢ်ခါသဂၢၢ်ဘၣ်ဒီးတၢ်အီၣ်တၢ်အီတအိၣ်လၢၤဘၣ်တၢ်ဂ့ၢ်ကီအံၤ ဒ်သိးကဘှါစဲဝဲအဂီၢ် ဖဲလါနိၣ်ဝ့ဘၢၣ်အခါ တီၣ်ထီၣ်ဆူလူပျဲၢ်ကီၢ်ဆၣ် ပၢပြးတိခိၣ်ရိၣ်မဲဝဲၤကျိၤအအိၣ် ဘၣ်ဆၣ်က့ၤဒုးသ့ၣ်ညါကဒါက့ၤတအိၣ်ဘၣ်, ဘၣ်ဆၣ်က့ၤဒုးသ့ၣ်ညါကဒါတအိၣ်ဘၣ်အဂ့ၢ်န့ၣ် ခီတီၢ်လီၢ်အိၣ်ကမှံ ပှၤပၢၤလီၢ်ဆ့ၣ်နီၤစီၤထိစံးဝဲဒၣ် စံးဝဲန့ၣ်လီၤ. အခီပညီ အတၢ်လိၣ်ဘၣ်ဘုဘ့ၣ်ဘုသးသ့ၣ်တဖၣ် အသုဝဲတီၣ်ထီၣ်စ့ၢ်ကီးဝဲဒၣ်လၢ တၢ်ဖီခိၣ် ဘၣ်ဆၣ်နာ်က့ဒီးအသုဝဲ တဒိးန့ၢ်ဘၣ်တၢ်စံးဆၢနီတမံၤဘၣ်န့ၣ်လီၤ. ဘၣ်ထွဲဒီးတၢ်ဂ့ၢ်ဝဲအံၤ KIC ကညီတၢ်ကစီၣ် ဆဲးကျိးသံကွၢ်ဝဲကီၢ်စဲၣ်ပှၤဂ့ၢ်ဝီ ကိတိာ် အူဘိဘိဝ့ၢ်မီၣ် စံးဝဲလၢ ဒ်သိးတၢ်အီၣ်တၢ်အီကဘၣ်ဂီၢ်လၢပှၤလီၢ်အိၣ်ကမှံဖိတဖၣ်အဂီၢ် ဒ်တၢ်လိၣ်ဘၣ်အိၣ်အသိး ကဆီၣ်ထွဲမၤစၢၤဝဲလီၤအဂ့ၢ်န့ၣ် စံးဝဲလီၤ. အဝဲသ့ၣ်တီၣ်ထီၣ်ဝဲဖဲလါနိၣ်ဝ့ဘၢၣ်လၢာ်န့ၣ် မ့ၢ်လီၤတၢ်အီၣ်တၢ်အီအဂီၢ် ပဒိၣ်ကရူၢ်စ့ၢ်ကီး မၤပှဲၤဟ့ၣ်ဝဲထီဘိန့ၣ်အိၣ်ဝဲလီၤ. ခိဝံၤအဆၢကတီၢ် ထံဂုၤကီၢ်ဂၤတၢ်ကရၢကရိလၢအဘၣ်ထွဲတဖၣ်စ့ၢ်ကီး ဆီၣ်ထွဲမၤစၢၤအိၣ်ဝဲအဃိ ပဒိၣ်ကူအံၤ အိၣ်ခိးကွၢ်ဝဲတၢ်အိၣ်သးလီၤ. ဖဲလိၣ်ဘၣ်အဆၢကတီၢ် လၢကမၤစၢၤအဂီၢ် အိၣ်ကတဲာ်ကတီၤပာ်သးလံအဂ့ၢ်န့ၣ် အူဘိဘိဝ့မီၤ စံးဝဲန့ၣ်လီၤ. အခီပညီန့ၣ်ဒီး လၢတၢ်ချၢန့ၣ် ဒိးန့ၢ်ဘၣ်တၢ်မၤစၢၤလံစ့ၢ်ကီး အခီပညီန့ၣ်ဒီး ခဲခါအံၤဒီးပှၤခိးကွၢ်ဝဲဒၣ်လီၤနီၤ. အခီပညီလၢ အဝဲဒၣ်ကီၢ်ချၢမၤစၢၤမ့ၢ်တန့ၢ်ဘၣ်န့ၣ် တဲဝဲဒၣ်လၢတၢ်ဖီခိၣ် လၢပဒိၣ်ပပှၢ်တခီ အဝဲဒၣ်ကမၤစၢၤဝဲဒၣ် တဲဝဲဒၣ်ဒ်န့ၣ်နီၤ. လၢတၢ်အဃိန့ၣ် တနံၤအံၤ လၢလဲၤကွၢ် ဒီးမၤစၢၤဝဲလီၢ်အိၣ်ကမှံဖိအဂီၢ် ဟ့ၣ်ဒုးသ့ၣ်ညါဝဲ ပှၤဂ့ၢ်ဝီ ပှၤမၤတၢ်ဖိ တၢ်တိစၢၤမၤစၢၤ တၢ်ဆီလီၤပာ်လီၤက့ၤလီၢ်အိၣ် လီၢ်ဆိးဝဲၤကျိၤ ဒီးပၢပြးတီခိၣ်ရိၣ်မဲဝဲၤကျိၤလံအဂ့ၢ်န့ၣ် ကိတိာ်အူဘိဘိဝ့မီၤစံးဝဲန့ၣ်လီၤ. ဒီးဆူမဲာ်ညါအကတၢၢ်ကွဲးဝဲဒၣ်လၢဖဲ 2016 နံၣ်အခါ ပဒိၣ်သုးမုၢ်ဒိၣ်သုးခိးကီၢ်ဆၢ BGF အသုးတဖၣ်ပာ်ဖှိၣ်ထီၣ်သးဒီး ဘူးဒါတၢ်ဘါတၢ်ဂုၤထီၣ် ပသီထီၣ်ကညီသုးမုၢ်ဒိၣ် DKBA ထုးဖးသးကရူၢ်တဖၣ်အဘၢၣ်စၢၤ တၢ်ခးလိာ်သးကဲထီၣ်ဖဲလူပျဲကီၢ်ဆၣ် မဲၢ်သဝီဟီၣ်ကဝီၤအပူၤအဃိ လီၢ်ကဝီၤသဝီဖိတဖၣ်တၢ်ဟဲအိၣ်ကဒုအသး လၢခီတီၢ်တၢ်လီၢ် ဒီးတုၤလၢအခဲအံၤတစုက့ၤကဒါက့ၤ အတၢ်လီၢ်တၢ်ကျဲတသ့ဒံးဘၣ်န့ၣ်လီၤ. ပှၤသ့ၣ်တဖၣ်အံၤ ဘၣ်ဒိးသန့ၤထီၣ်သးလၢပှၤမၤဘူၣ်တၢ်ဖိတဖၣ်အအိၣ်လီၤအဂ့ၢ်န့ၣ် သ့ၣ်ညါဘၣ်လီၤ. အခီပညီန့ၣ်ဒီး အဝဲဒၣ် ဒ်သိးဒီးယသ့ၣ်ညါအသိးနီၤ တၢ်လီၢ်ဖဲန့ၣ်န့ၣ်ဒီး ပှၤလၢအအံးထွဲကွၢ်ထွဲတၢ် မ့ၢ်ဒၣ် သီခါ သီခါလၢ ကဲပှၤဘၣ်မူဘၣ်ဒါဖဲဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤလၢအသုဝဲသ့ၣ်တဖၣ် ဟဲပာ်ဖှိၣ်ထီၣ်သးဒီးဟဲအိၣ်ဟဲဆိးဖဲန့ၣ်န့ၣ် မ့ၢ်ဒၣ်လၢညါ DKBA လၢ အထုးဖးသးတဖု အဝဲဒၣ် ဘၣ်သဂၢၢ်ဘၣ်ခးလိာ်အသး ဒီးပယီၤမ့ၢ်ဂ့ၤ ဒီး BGF မ့ၢ်ဂ့ၤ အဃိသတးဒီးန့ၣ် အသုဝဲက့ၤပာ်ဖှိၣ်ဒီးအိၣ်ဝဲဒၣ်ဖဲန့ၣ် တုၤခဲအံၤ ယဆိကမိၣ်သးကအိၣ်လၢအနံၣ်လံနီၤ လၢအနံၣ်လၢ 2 နံၣ် 3 နံၣ်လံသု တုၤလၢခါအံၤမးန့ၣ် အသုဝဲတက့ၤအိၣ်ဘၣ်လၢကစၢ်ဒၢးကစၢ်လီၢ်ဒံးဘၣ်. အဃိသတးဒီးန့ၣ်ဒီး ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးလီၤနီၤ ခီပညီအသုဝဲ အိၣ်ဝဲဒၣ်ဖဲန့ၣ်န့ၣ် အိၣ်ဝဲဒၣ်သ့ခီဖျိလၢ တၢ်ဘူၣ်တၢ်မၤဘူၣ်တၢ်မၤတီၢ် လၢသီခါတကပၤန့ၣ်လီၤ. အနီၢ်ကီၢ်န့ၣ်ဒီး ယနၢ်ဟူဒ်သိးယတဲန့ၣ်လီၤနီၤ ယနၢ်ဟူဘၣ်လံ လၢတၢ်အီၣ်တၢ်အီဒ်တလၢတပှဲၤဘၣ်န့ၣ် ကအိၣ်တတဲာ်တတီၤညါလံ. ဘၣ်ဆၣ်နာ်က့န့ၣ်ဒီး ယတထံၣ်လၢတၢ်ကစီၣ်လီၤတံၢ်လီၤဆဲးဒ်အံၤဘၣ်. အဃိသတးဒီးတနံၤညါဒီး ဘၣ်စံးဘျုးစ့ၢ်ကီး KIC လၢအဝဲဒၣ်ပာ်ဖျါထီၣ်ဝဲဒၣ် လၢတၢ်လီၢ်တၢ်ကျဲဖဲန့ၣ် လိၣ်ဘၣ်ဝဲဒၣ် တၢ်အီၣ်တၢ်အီန့ၣ်လီၤ. အဃိသတးဒီးန့ၣ်ဒီး ယဲဒၣ်ဒုးယအိးထီၣ်တၢ်မၤစၢၤတဘူၣ်ဘၣ် ယတဲလိၤလိၤ ယလဲၤယက့ၤ ယစုယခီၣ်တအိၣ်ဘၣ် တၢ်လၢနမ့ၢ်ကလဲၤနုာ်လီၤလၢကညီကီၢ်ပူၤန့ၣ် နဘၣ်ဆၢၣ်သၢပှၤကါ နဘၣ်ဃုပှၤဟဲအိၣ်နၤ နကဘၣ်လၢကျိၣ်လၢစ့ဒံးဒီဒူၣ်ညါ နမ့ၢ်ခီလီၤပှၤကညီဆိကမိၣ်သးလၢပှၤတကနၣ်ဃုပှၤဘၣ် တဲလိၤလိၤလီၤတၢ်တခါန့ၣ် အခီပညီနပှဲၤဘုသး ဟ့ၣ်တၢ်ဒိနဃုဘုသးမ့ၢ်ဘၣ်ဘၣ်ဖုးအတဲ 50 နကဘၣ်ငါဒီးမီတကါဖဲန့ၣ်န့ၣ် အစှၤကတၢၢ်န့ၣ်ခံဘ့ၣ် နကဘၣ်တီၣ်ထီၣ်ဒီးခံဘ့ၣ်န့ၣ် တဘ့ၣ်န့ၣ် ပှၤကဃ့နၤဆံးအါလဲၣ်မး နတဲတဘၣ်ဒံးဘၣ် ကလၢကဲဖဲန့ၣ်တကထၢဒံး နပှ့ၤဘုသးလၢာ်က့လံ ဝံၤဘျီန့ၣ် နဘၣ်ငါဒီးမီတကါ လၢကလဲၤတီၣ်န့ၢ်နၤဘုသးဒံး ဝံၤဘျီန့ၣ် ပှၤတီၣ်ထီၣ်ဟုသးလၢကါအပူၤန့ၣ် နဘၣ်ငါဒံး လၢန့ၣ်ပှၤတီၣ်လီၤကဒီး နဘၣ်ငါကဒီး အဃိသတးဒီး ထဲတၢ်လၢကျိၣ်လၢစ့လီၤ ယကနၣ်ကွၢ် အဝဲအံၤန့ၣ်ဒီး ပတဲပၠးက့ၤ ကရူၢ်ကရၢ လၢအလဲၤမၤစၢၤတ့ၢ်လံ မၠးကံငိၢ် ဒဲကဝီၤဖဲန့ၣ်သ့ၣ်တဖၣ် ယဆိကမိၣ်သးလၢ အဝဲဒၣ်သုမ့ၢ်သ့ၣ်ညါလီၤသးဒီးအီၤဘၣ်ဖုးသ့ၣ်သ့ၣ် သုမ့ၢ်သ့ၣ်ညါလီၤသးဒီးတၢ်ကရၢကရိအဝဲန့ၣ် သုမ့ၢ်အဲၣ်ဒိးမၤစၢၤ ယဆိကမိၣ်သးလၢသုဆဲးကျိးဒီးတၢ်ကရၢကရိဖဲန့ၣ်သ့ၣ်တဖၣ် ဒ်သိးဒီး အဝဲဒၣ်ကဟံးထီၣ်ဖီၣ်ထီၣ်က့ၤဝဲဒၣ်မူဒါတခါန့ၣ် ဒ်သိးဒီးတၢ်အီၣ်တၢ်အီသ့ၣ်တဖၣ် ကလဲၤတုၤဝဲဒၣ်ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အအိၣ် တုၤလီၤတီၤလီၤ အဝဲန့ၣ် မ့ၢ်ယတၢ်မုၢ်လၢ်စ့ၢ်ကီး အခီပညီန့ၣ် သုမ့ၢ်မၤစၢၤမ့ၢ်တၢ်လၢအဂ့ၤလီၤ. ဒီးဆၢကတီၢ်ခါအံၤ ဒ်သိးဒီးယတဲတ့ၢ်လံအါဘျီအသိး တၢ်လၢပကဆၢသၢအီၣ်ပှၤတဂၤလၢ်လၢ်မ့ၢ်ဂ့ၤန့ၣ် ကဘၣ်မ့ၢ်ပှၤကညီလၢပနာ်န့ၢ်အီၤသ့စ့ၢ်ကီး တမ့ၢ်လၢပဆှၢဃီၤစ့ဒီး စ့လဲၤတုၤက့ၤလၢဘၣ်ခိၣ်ဘၣ်ဒးလီၤမၢ်လၢအအါကန့ၣ်ဒုးတပ့ၢ်က့ဘၣ်. အခီပညီန့ၣ်ဒီး ပလိၣ်ဘၣ်လၢပှၤလၢကဖီၣ်ထီၣ်တၢ်ဖံးတၢ်မၤလၢ အတီအလိၤစ့ၢ်ကီး အတီအလိၤစ့ၢ်ကီး ဘၣ်ဆၣ်နာ်က့ဒ်သိးယတဲလီၤနီၤ တၢ်လဲၤကျဲဟုသးတၢ်လဲၤကျဲ အဒိသုမ့ၢ်အဲၣ်ဒိးမၤစၢၤဘၣ်သးသပှၢ်ကတၢၢ်န့ၣ်ဒီး ဟုသးတၢ်လဲၤကျဲန့ၣ် တၢ်လၢာ်ဘူၣ်လၢာ်စ့ၤကအါထီၣ်ခံစး နလဲၤပှဲၤဟုသးမ့ၢ်လၢာ်ဘၣ်ဖုးတမၢ နဘၣ်ငါတၢ်နဘၣ်မၢပှၤကညီ ကလၢာ်ဒီးဖဲန့ၣ်တမၢဒီးစ့ၢ်ကီး အဃိသတးဒီးတၢ်လုၢ်တၢ်ပှ့ၤန့ၣ် ကအါထီၣ်ဝဲဒၣ်ဖဲန့ၣ်န့ၣ် ခံစးတပျၢ်ဃီ ဒီးပဝဲဒၣ်မ့ၢ်ပှၤယိၤကီၢ်န့ၣ် တၢ်ကီတၢ်ခဲအိၣ်ကဒီးတခါလၢနလဲၤခီဃီၤလၢန့ၣ်တပၤပှၤတအဲၣ်ဘၣ် နမ့ၢ်လဲၤခီဃီၤန့ၣ်ဒုးလီၤတံၢ်လီၤ. နဟဲက့ၤကဒါက့ၤပှၤပျုးနၤ 14 သီ direct နကဘၣ်မၤကွၢ်နတၢ်ဆူးတၢ်ဆါ အဃိသတးဒီး အတလိၤညါနီတခါဘၣ် ဆၢကတီၢ်ခါအံၤ နမၤတၢ်တသ့ဘၣ်. မ့မ့ၢ်ကလၢဒီပုၢ်ဒီဝဲၢ်မ့ၢ်အိၣ်လၢတၢ်ကိးပူၤသ့ၣ်တဖၣ် သုမ့ၢ်သ့ၣ်ညါအီၤ သုဆှၢဃီၤတၢ်ဖံးစၢၤမၤစၢၤလၢအအိၣ် မၢအသုဝဲသ့ၣ်တဖၣ်ဟံးမူဟံးဒါ ကလိၤညါဒိၣ်တစဲးဖိ ယဆိကမိၣ်ဒ်န့ၣ် အဝဲန့ၣ်မ့ၢ်ဝဲဒၣ် မၠးကံငူ ခီတီၢ် အတၢ်အိၣ်သး ဒဲကဝီၤဖိသ့ၣ်တဖၣ် တၢ်အိၣ်သးလၢအသုဝဲသ့ၣ်တဖၣ်လိၣ်ဘၣ်တၢ်အီၣ်တၢ်အီ ပှၤဖိသၣ် ပှၤသးပှၢ်လိၣ်ဘၣ်ဝဲဒၣ်ဆ့ကၤလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ဒီးယဖးဒုးသ့ၣ်ညါပာ်ဖျါထီၣ် ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးန့ၣ်လီၤ. တနၤညါအံၤ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.